န့ၣ် အဝဲတနံၣ်အံၤလၢ တၢ်ဖံးလိမၤဒိးအဂီၢ်န့ၣ် ခီဖျိ COVID အိၣ်ဒံးအဃိန့ၣ် ကၠိဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဒိၣ်ကတၢၢ်န့ၣ် အထဲဒၣ်အံၤဆူမး, ဘၣ်မနုၤဃိလဲၣ် ကၠိဖိသ့ၣ်တဖၣ်လၢ အဝဲတၢ်ကိၢ်မ့ၢ်အိၣ်မ့ၢ်ဂ့ၤ, မ့ၢ်ကူးမ့ၢ်ဂ့ၤ, ဘၣ်ဒီး ဟၢဖၢမ့ၢ်တမုာ်ဘၣ်မ့ၢ်ဂ့ၤ, ပှၤဆှၢက့ၤအဝဲသ့ၣ်လၢဟံၣ်, ဒီးအဝဲသ့ၣ်ကဘၣ်ပိာ်ထွဲဝဲဒၣ် ကီၢ်ရ့ၣ်အ policy လၢ အကဘၣ်လဲၤမၤကွၢ်အသး, မ့ၢ်တမၤကွၢ်အသးဘၣ်န့ၣ် ကဘၣ် quarantine ဝဲဒၣ်အစှၤကတၢၢ်န့ၣ် အသီ 10, လၢတၢ်ဂ့ၢ်ဝဲန့ၣ်အဃိန့ၣ် COVID ဝဲန့ၣ် ကဲထီၣ်ဝဲဒၣ်တၢ်တံာ်တာ်လၢကၠိဖိတၢ်ဖံးလိမၤဒိးအဂီၢ် အဒိၣ်ကတၢၢ်လၢအမ့ၢ်ဝဲဒၣ် attendance issue လၢတၢ်ထီၣ်ကၠိဖိ, တၢ်ထီၣ်ကၠိတနံၤဘၣ်တနံၤ အတၢ်လီၤတူာ်လီၤကာ်သ့ၣ်တဖၣ်ဝဲန့ၣ် အဂၤတမံၤ ကၠိဖိတဂၤဒၣ်လဲာ်လၢ အဝဲမ့ၢ်တဆိးက့ဘၣ် အိၣ်ဆူၣ်အိၣ်ချ့လီၤ. ဘၣ်ဆၣ်နာ်က့ဒီး ကၠိဖိအဂၤတဂၤအကျါ အတၢ်ပနီၣ်မ့ၢ်အိၣ်ဖျါထီၣ်လံဝဲမ့ၢ်ဂ့ၤ, ဒီးလဲၤမၤကွၢ်အသးလၢတၢ်ဆါဟံၣ်, ဒီးတၢ်ဆၢလၢအမ့ၢ်ဟဲပိာ်ထွဲထီၣ်အခံလၢအမ့ၢ်ဝဲဒၣ် positive ဒီး COVID-19 လံန့ၣ် အဝဲသ့ၣ်မ့ၢ်ဆ့ၣ်နီၤအိၣ်ဘူးဝဲလၢပှၤဒ်န့ၣ်တဂၤအသိးအကျါန့ၣ် အဝဲသ့ၣ်စ့ၢ်ကီး ကၠိဖိတဂၤလၢ်လၢ်လၢအိၣ်ဘူးဒီးကၠိဖိဝဲန့ၣ်န့ၣ် ကဘၣ်အိၣ်ဝဲဒၣ် quarantine အစှၤကတၢၢ်တနွံ, အဝဲန့ၣ်မ့ၢ်ဝဲဒၣ်တၢ်တခါလၢအမၤဘၣ်ဒိဘၣ်ထံးဝဲဒၣ်ကၠိဖိတၢ်ထီၣ်ကၠိဖးဒိၣ်. ပကွၢ်ကဒါက့ၤလၢမဟါတနံၣ်ဟီန့ၣ် အဝဲ ခီဖျိလၢပမၤဝဲဒၣ်လၢ virtual လၢပကိးလၢ distance learning အဃိန့ၣ် attendance သ့ၣ်တဖၣ်န့ၣ် အဝဲတမၤဘၣ်ဒိဝဲဒၣ်ကၠိဖိထဲန့ၣ်တညါဘၣ် ခီဖျိလၢပမၤစီၤစိၤအီၤလၢလီၢ်ယံၤ. စးထီၣ်လၢကၠိဟဲထီၣ်နီၤ အဝဲပှၤကၠိဖိသ့ၣ်တဖၣ်ဟဲက့ၤက့ၤဝဲခဲလၢာ်ခဲဆ့န့ၣ် ပထံၣ်လၢသရၣ်မုၣ်အဝဲသ့ၣ်မၤက့ၤဝဲ data ဟီဒ်န့ၣ် ကၠိလၢ Harding ကၠိဖိန့ၣ် အဝဲအ percent န့ၣ် ဖးကၢညါ. ပထံၣ်ဘၣ်လၢကၠိန့ၣ် အ support ဝဲဒၣ် ဒီးအဝဲဃုန့ၢ်ဝဲ resources သ့ၣ်တဖၣ် ဒီး information နီၤ. အါတက့ၢ်န့ၣ် ပှၤလၢမၤတၢ်တခါဝဲန့ၣ် ကဲဝဲဒၣ်ကသံၣ်သရၣ်ဖဲကၠိဝဲ ကသံၣ်သရၣ် ကဲဝဲဒၣ် nurse ကၠိအ nurse မ့ၢ်နီၤ. ထီဘိလီၤ ဖဲ advisory class န့ၣ် အဝဲကစီၤညါဝဲလီၤ okay ပှၤလၢအဲၣ်ဒိးဆဲးဝဲဒၣ် vaccine တၢ်လီၤဝဲအံၤ တၢ်လီၤဝဲအံၤမ့ၢ်နီၤ. ဒီးအါတက့ၢ်ထံၣ်ဘၣ်လၢဖိသၣ်လၢဆဲးဝဲဒၣ် vaccine ဝဲန့ၣ် လၢကဘၣ် quarantine အသးတအိၣ်နီတဂၤဘၣ်. အဝဲသ့ၣ်ပူၤဖျဲးဝဲ ယထံၣ်ဘၣ်လၢအဝဲသ့ၣ်ပူၤဖျဲးဝဲလီၤ. မဟါတနံၣ်ပအိးထီၣ်စ့ၢ်ကီးဝဲဒၣ် တၢ်ခွဲးတၢ်ယာ်လၢပှၤဖိကၠိဖိ 15 နံၣ်ဆူဖီခိၣ်သ့ၣ်တဖၣ်န့ၣ် အဝဲသ့ၣ်ဆဲးဝဲဒၣ်ကသံၣ်ဒီသဒၢသ့ဖဲန့ၣ်အဖီခိၣ်န့ၣ် အါတက့ၢ်ပှၤကလုာ်ကွဲးဖိသ့ၣ်တဖၣ်န့ၣ် အဝဲဆဲးဝဲဒၣ်ကသံၣ်ဒီသဒၢ ဒီးပကွၢ်ကဒါက့ၤဝဲဒၣ် ပှၤကလုာ်ကွဲးဖိလၢအမ့ၢ်ဝဲဒၣ် ဖျၢၣ်ထူကရူၢ်ဖိသ့ၣ်တဖၣ် တၢ်ကလုာ်ကွဲးဒီတကတီၢ်န့ၣ် အဝဲတၢ်စူၢ်က့ၤစးဘီဒိၣ်မုၢ် လၢကမၤတံာ်တာ်အဝဲသ့ၣ်လၢကဘၣ် quarantine န့ၣ် တအိၣ်ဘၣ် ဒီးပကွၢ်ကဒါက့ၤတနံၣ်အံၤ ပကၠိ ဖျၢၣ်ထူပှၤကလုာ်ကွဲးဖိသ့ၣ်တဖၣ် အဝဲသ့ၣ်အိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ် ဒီး လဲၤထီၣ်ဝဲဒၣ်တုၤလၢအဝဲ state အ final ခီဖျိလၢအါတက့ၢ်ပှၤကလုာ်ကွဲးဖိသ့ၣ်တဖၣ်န့ၣ် အဝဲသ့ၣ်ဆဲးဝဲဒၣ်ကသံၣ်ဒီသဒၢမး. တနံၣ်ညါအံၤန့ၣ် တၢ်ကစီၣ်အမုာ်ဟီဒ်န့ၣ် ပန့ၢ်ဘၣ်ဝဲလၢ အဝဲဖိသၣ် 5 နံၣ်ဒီးဆူအဖီခိၣ်န့ၣ် အိၣ်ဒီးကသံၣ်လံမ့ၢ်နီၤ. အဃိန့ၣ် ပာ်သူၣ်ပာ်သး ယဲဒ်ယဆိကမိၣ်လၢယကဆဲးန့ၢ်ယဖိလီၤ. ယမ့ၢ်ဆဲးန့ၢ်ယဖိဒီး ယကဝဲန့ၣ်ဘၣ်ဒ်န့ၣ် ယက feel လၢ အဝဲ secure ယက feel safe ဘၣ်န့ၣ် ယက feel happy ဒီးယဆိကမိၣ်လၢယကဆဲးန့ၢ်ယဖိအနီၢ်ကီၢ်လီၤမ့ၢ်နီၤ. ဒီးယအဲၣ်ဒိးဟ့ၣ်ဂံၢ်ဘါဝဲဒၣ်မိၢ်ပၢ်ကိးဂၤဒဲးမး, ကွၢ်လၢယနီၢ်ကစၢ်ဒီးယဲတဂၤန့ၣ်လီၤ. ယဆဲးဘၣ်ဝဲဒၣ်လၢအဝဲတၢ် COVID ဟဲကဲထီၣ်သး ဒီးယတၢ်ခွဲးတၢ်ယာ်အိၣ်လၢယကန့ၢ်ဘၣ်ဝဲဒၣ် vaccine န့ၣ်မ့ၢ်နီၤ. ယဆဲး vaccine ဝဲလီၢ်ခံန့ၣ် မၤသးဒ်သိး ယနာ်လီၤယသးမ့ၢ်နီၤ လၢယပူၤဖျဲးဝဲ ယတပူၤဖျဲး 100% မးနာ်က့ ယနာ်လီၤသးလၢယပူၤဖျဲးဝဲလီၤ. ဘၣ်မနုၤလဲၣ် ကွၢ်လၢယဘၣ်ဟဲမၤဒီးပှၤပိာ်ကၠိဖိမ့ၢ်ဂ့ၤပှၤန့ၣ် ယဘၣ်တနံၤတနံၤ ပဟးလၢပှၤကျါဒီဒီထုးလီၤမ့ၢ်နီၤ. အဃိန့ၣ် ပမ့ၢ်တဆဲးဘၣ်န့ၣ် တၢ်လီၤပျံၤမ့ၢ်ဖုးမ့ၢ်ဟဲကဲထီၣ်သးဒီးပှၤဖိန့ၣ် ပတၢ်ဖံးတၢ်မၤမ့ၢ်တအိၣ်ဘၣ် ကီလၢပဟံၣ်ဖိဃီဖိဂီၢ်က့ၤ, ကီလၢပဂီၢ်က့ၤ. ပှၤကၠိဖိဒၣ်လဲာ်နီၤ ပအဲၣ်ဒိးဟ့ၣ်ဂံၢ်ဘါမိၢ်ပၢ်သ့ၣ်တဖၣ်မ့ၢ်နီၤ သုဖိအနီၢ်ကစၢ်ဒၣ်ဝဲန့ၣ်မ့ၢ် သုမ့ၢ်ဆဲးန့ၢ်အီၤန့ၣ် အဝဲသ့ၣ်နာ်က့န့ၣ် အသ့ၣ်အနီၢ်ကစၢ်န့ၣ် ကနာ်လီၤသးက့ၤ, ဒီးသုဝဲနာ်က့န့ၣ် သုကဆိကမိၣ်လၢသုဖိမ့ၢ်ဟဲထီၣ်ကၠိဒီးသုကပူၤဖျဲးက့ၤလီၤ. တမ့ၢ် 100% ဘၣ်န့ၣ် 80% န့ၣ် ပူၤဖျဲးလံန့ၣ် ဂ့ၤလၢပဂီၢ်ဖးဒိၣ်ညါနီၤ. ဘၣ်န့ၣ် တၢ်ခဲလၢာ်ခဲဆ့န့ၣ် ကဘၣ်ဘျီးဘၣ်ဒါဒီးကဘၣ်လီၤဘၣ်စးဒၣ်က့ၤမ့ၢ်နီၤ. ယဟ့ၣ်ဂံၢ်ဘါသုလၢသုကလဲၤဆဲးက့ၤ, အဃိန့ၣ် ပာ်သူၣ်ပာ်သးလၢတၢ်တခါန့ၣ်မ့ၢ်နီၤ. ယဟ့ၣ်ဂံၢ်ဘါသုကိးဂၤဒဲးမ့ၢ်နီၤ.